ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤန့ၣ်ဒီး ယအိၣ်ဒီးတၢ်ကစီၣ်တခါ လၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါန့ၣ်ဒီး ယဟံးန့ၢ်ကဒီးဝဲဒၣ်လၢ Manager Online န့ၣ်လီၤ. အဝဲကွဲးလီၤတၢ်ကစီၣ်တခါအံၤဖဲမဟါတနံၤ ဖဲ 25, 12,2021 တၢ်ဆၢကတီၢ်မုၢ်နၤခီ 8 နၣ်ရံၣ် 55 ပနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ, ทัพ PDF รัฐกะยา เสริมเขี้ยวเล็บ ใช้โดรนสอดแนมแนวรบทหารพม่า สอดแนมรบทหารพม่า တဲဝဲဒၣ်လၢအဝဲ PDF အသုး လၢကယၤကီၢ်စဲၣ် လၢပကိးဝဲဒၣ်လၢကရံၣ်နံၤသ့ၣ်တဖၣ်န့ၣ် အသုးဝဲသ့ၣ်တဖၣ် PDF ဖဲန့ၣ်သ့ၣ်တဖၣ်န့ၣ် မၤအါထီၣ်ဝဲဒၣ်စုမ့ၣ်ခီၣ်မ့ၣ် ခါခါအံၤန့ၣ် တဲဝဲသူဝဲဒၣ် drone, drone လၢဘၣ်တၢ် control ဝဲဒၣ်လၢအယံၤသ့ၣ်တဖၣ်န့ၣ် ဒ်သိးဒီးကလဲၤကွၢ်ဟုၣ်ဝဲဒၣ်ပယီၤသုးသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤန့ၣ်လီၤ. အဝဲအံၤန့ၣ် အသုးဝဲသ့ၣ်တဖၣ်န့ၣ် စိာ်ကဖီထီၣ် အတၢ်ဟူးတၢ်ဂဲၤ အပတီၢ်တပတီၢ်ကဒီး သူဝဲဒၣ်အပတီၢ်လၢ drone, နသူလၢ drone အပတီၢ်န့ၣ်ဒုး အလိၤညါက့ၤ ဘၣ်မတၤဒ်လဲၣ်န့ၣ်ဒီး အဝဲဒၣ်နနီၣ်မ့ၢ်သ့ န control မ့ၢ်ဂ့ၤ မ့ၢ်ဘၣ်န့ၣ် အဝဲန့ၣ် ဒုၣ်ဒါအတၢ်အိၣ်သးသ့ၣ်တဖၣ်အတၢ်ဟူးတၢ်ဂဲၤန့ၣ် နထံၣ်လီၤ. အဃိသတးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်လၢတၢ်ကစီၣ်ခိၣ်တီဖီလာ် တဲဝဲဒၣ်ဒ်အံၤ, Manager Online กองกำลังฝ่ายต่อต้านในเมืองดีมอโซ รัฐกะยา เสริมเขี้ยวเล็บ นำกำลังพลมาฝึกบังคับโดรน หวังใช้เป็นเขี้ยวเล็บต่อสู้ทหารพม่า တဲဝဲဒၣ်လၢ ပှၤကမျၢၢ် လၢအထီဒါဝဲဒၣ်ပယီၤသုးသ့ၣ်တဖၣ် လၢဝ့ၢ်ဒံမီစိ လၢကယၤကီၢ်စဲၣ် လၢပကိးဝဲဒၣ်ကရံၣ်နံၤန့ၣ် အသုးဝဲသ့ၣ်တဖၣ်န့ၣ် မၤအါထီၣ်ဝဲဒၣ်အစုမ့ၣ်ခီၣ်မ့ၣ်, ခီပညီန့ၣ် မၤအါထီၣ်ဝဲဒၣ် အသုးဝဲအသုးသ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ် ဒုးထီထီၣ်ဝဲဒၣ်အပတီၢ် မၢဝဲဒၣ်အပှၤသုးဖိ လၢအအိၣ်ဒီးတၢ်သ့တၢ်ဘၣ်တနီၤန့ၣ် ဟဲမၤလိနီၣ် drone ဘၣ်မနုၤအဃိသတးလဲၣ် တဲဝဲဒၣ်ဒ်သိးဒီးကသူဝဲဒၣ်တၢ်နီၣ် drone တခါအံၤန့ၣ် လၢတၢ်ထီဒါက့ၤဝဲဒၣ် ပယီၤသုးမီၤစိရိၤသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ဖဲ 25 သီ မုၢ်ဂီၤခီအဆၢကတီၢ်န့ၣ် အဝဲဒၣ် Facebook အ page အိၣ်တခါကိးဝဲဒၣ်လၢ DMO PDF, DMO န့ၣ် ဒ်ယဆိကမိၣ်သးလၢ ဒံမီစိလီၤ. ဒံမီစိ PDF အဝဲဒၣ်ကမျၢၢ်တၢ်ဒီသဒၢအသုးသ့ၣ်တဖၣ် လၢအအိၣ်ဝဲဒၣ်ဖဲ ဒံမီစိ လၢကရံၣ်နံၤ အကီၢ်စဲၣ်တကပၤန့ၣ် အသုးဝဲန့ၣ် ရၤလီၤဝဲဒၣ် အ video clip လၢသိၣ်လိဝဲဒၣ် ပှၤလၢအဟဲထီၣ်မၤလိဝဲဒၣ်တၢ်နီၣ် drone လၢအဆံးသ့ၣ်တဖၣ်န့ၣ် ခီပညီန့ၣ် နီၣ်လိဝဲဒၣ်ဒ်သိးဒီးကသ့ဝဲဒၣ် ဘျဲးဘျဲးဘျီးဘျီး ယိၤတဲဝဲဒၣ် เพื่อให้กำลังพลมีความชำนาญในการนำโดรนมาใช้เป็นเขี้ยวเล็บสำหรับเผด็จศึกกับทหารกองทัพพม่า တဲဝဲဒၣ် မၢဝဲဒၣ်ပှၤသုးဖိသ့ၣ်တဖၣ်န့ၣ် ဟဲမၤလိအသးဘျဲးဘျဲးဘျီးဘျီး ဒ်သိးဒီးကသူဝဲဒၣ် drone န့ၣ် လၢတၢ်ထီဒါက့ၤဝဲဒၣ်ပယီၤသုးအဂီၢ်န့ၣ်လီၤ. ဒီးတၢ်ထီၣ်တၢ်မၤလိတဘျီညါအံၤန့ၣ် တၢ်ကစီၣ်တဲဝဲဒၣ်လၢ ဝံၤဝဲဒၣ်လံ ဖဲ 24 သီ ဖဲအပူၤကွံာ်န့ၣ်လီၤ. အဝဲအံၤကိးညါ လၢရၤလီၤဝဲဒၣ်လၢတၢ်ဖံးလိမၤလိသ့ၣ်တဖၣ်န့ၣ်ဝံၤလံ, မ့ၢ်ရၤလီၤဝဲဒၣ်ဖဲတချုးမၤလိဒံးဘၣ်အခါဒီး ပြးသးနကွၢ်တမုာ်ဘၣ်ဝဲန့ၣ် ပယီၤကခိးကွၢ်ဟုၣ်ကွၢ်စူၣ်ကစူၣ်ထံးတၢ်နးတချုးလီၤ. အဃိသတးဒီးန့ၣ် တဲဝဲဒၣ်ဝံၤဝဲဒၣ်လၢ 24 သီလံ, တနံၤညါလၢယိၤကီၢ်န့ၣ်ဒီး 26 သီလံ, တၢ်မၤလိန့ၣ်ဝံၤဒၣ်လၢ 24 သီဝံၤလံန့ၣ်လီၤ. ဒီးတၢ်ကစီၣ်ကွဲးကဒီးဝဲဒၣ်လၢ ဒံမီစိန့ၣ် ကဲဝဲဒၣ် ကီၢ်ဆၣ်တဘ့ၣ် လၢအအိၣ်ဝဲဒၣ်လၢ လွဲၢ်ကီၢ်အကီၢ်ရ့ၣ်အပူၤ လၢကရံၣ်နံၤ ပကိးလၢကယၤသ့ၣ်တဖၣ်န့ၣ် အကီၢ်စဲၣ်ပူၤ အိၣ်လိာ်ဝဲဒၣ်ဒီးလၢယိၤကီၢ်န့ၣ် လၢမဲၢ်ဟီၣ်စီၣ်အတၢ်ပၢတကပၤ, ဒီးတဲဝဲဒၣ်ဖဲ ဒံမီစိန့ၣ် တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ် အိၣ်ဒီးတၢ်ဒုးဆူၣ်မး, တၢ်ဒုးဆူၣ်ထီဘိတပယူာ်ဃီလီၤ. စးထီၣ်မးလၢပယီၤသုးသ့ၣ်တဖၣ် ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အခီပညီတၢ်လီၢ်ဖဲန့ၣ်န့ၣ် တၢ်ဒုးဆူၣ်ဝဲဒၣ်ထီဘိတပယူာ်ဃီန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢကယၤအကီၢ်စဲၣ်ပူၤ အဝဲတၢ်ကစီၣ်န့ၣ် ကွဲးဝဲဒၣ်လၢကယၤအဃိသတးဒီး ယကသူလၢကယၤလီၤနီၤ. လၢကယၤကီၢ်စဲၣ်ပူၤ တဲဝဲ ဖဲတၢ်လီၢ်အဝဲန့ၣ် အိၣ်ဒီးပှၤလၢအထီဒါနီၤ ပယီၤသုးသ့ၣ်တဖၣ်န့ၣ် တဘျုးဖုညါ လၢဒုးအိၣ်ထီၣ်ဝဲဒၣ်ကရၢကရိထီၣ်ဝဲဒၣ်အသုဝဲသ့ၣ်တဖၣ်န့ၣ်အသး အိၣ်တဘျုးတီၤ လၢကယၤကီၢ်စဲၣ်အပူၤ, ဒီးတဲဝဲဒၣ် အဖုလၢအမံၤဒိၣ်ဒိၣ်သ့ၣ်တဖၣ်န့ၣ် ကိးဝဲဒၣ် KNDF နီၤ Karenni Nationalities Defense Force အဝဲန့ၣ် အဒိၣ်ကတၢၢ်လီၤတၢ်တဖုန့ၣ် မ့ၢ်ဝဲဒၣ်ပှၤလၢအစိာ်တၢ်စုကဝဲၤ ပှၤလၢအထီဒါမီၤစိရိၤအဒိၣ်ကတၢၢ်တဖု, ဒီးတဲဝဲဒၣ်တၢ်တဖုအံၤန့ၣ်လီၤ ကဲဝဲဒၣ် ကၠီနီၤ လၢသိၣ်လိဝဲဒၣ်ပုၢ် လၢကဟဲထီၣ်တၢ်မၤလိသ့ၣ်တဖၣ်န့ၣ် ကသူဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် သ့သ့ဘၣ်ဘၣ် ဘျဲးဘျဲးဘျီးဘျီးအဂီၢ်န့ၣ်လီၤ. နီၤ တကးဒံးဘၣ်တဲဝဲဒၣ် ပှၤလၢအဟဲထီၣ်တၢ်မၤလိသ့ၣ်တဖၣ်န့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီး ပှၤသူၣ်စၢ်သးဘီၣ်နီၤ ပိာ်မုၣ်ပိာ်ခွါ လၢတၢ်လီၢ်အါတီၤလၢကီၢ်ပယီၤအပူၤ ဟဲမၤလိသ့အသးဒီး KNDF သ့ၣ်တဖၣ်အအိၣ်န့ၣ်လီၤ. ဒီးတဲဝဲဒၣ် အိၣ်စ့ၢ်ကီးဒီးပှၤလၢအကဲသုးနီၤ လၢအိၣ်ဒီးတၢ်သ့တၢ်ဘၣ်ယိၤ တဲဝဲဒၣ် นายทหารที่มีความเชี่ยวชาญในการรบมาช่วยเป็นครูฝึก အိၣ်ဒီးသုးလၢဘျဲးဘျဲးဘျီးဘျီးလၢတၢ်ဒုးတၢ်ယၤ နၢ်ပၢၢ်ကျိဝၣ်ဂ့ၢ်သ့ၣ်တဖၣ် လၢလၢပှဲၤပှဲၤန့ၣ် ဟဲသိၣ်လိဝဲဒၣ် ပှၤသးစၢ်လၢအဟဲမၤလိတၢ်ဖဲတၢ်လီၢ်အဝဲန့ၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢ DMO PDF န့ၣ် တဲဝဲဒၣ် မ့ၢ်စ့ၢ်ကီးဝဲဒၣ်ပှၤစိာ်တၢ်စုကဝဲၤတဖု လၢဘၣ်တၢ် အဝံသးစူၤလၢအလဲၤမၤလိတ့ၢ်တၢ်လၢ KNDF သ့ၣ်တဖၣ်အအိၣ် အခီပညီန့ၣ် KNDF န့ၣ် သိၣ်လိဝဲဒၣ် DMO PDF သ့ၣ်တဖၣ်န့ၣ် ဝံၤဘျီန့ၣ် အဝဲဒၣ်ပှၤလၢလဲၤမၤလိသ့ထီၣ်သးလၢ KNDF သ့ၣ်တဖၣ်အစုပူၤန့ၣ် မၤလိတၢ်ဆၢကတီၢ်ဘၣ်ဘျီ မၤလိဖျိဘျီန့ၣ် က့ၤဟူးဂဲၤက့ၤဝဲဒၣ်လၢတဂၤလၢကစၢ်လီၢ်ကစၢ်ကျဲန့ၣ်လီၤ. ယိၤတဲဝဲဒၣ် แยกตัวออกไปเคลื่อนไหวอยู่ในพื้นที่เมืองดีมอโซเป็นหลัก အသုဝဲသ့ၣ်တဖၣ်န့ၣ် ဟူးဂဲၤဝဲဒၣ်လၢလီၢ်ကဝီၤဖဲန့ၣ်န့ၣ်လီၤ. အဃိသတးန့ၣ် တဲဝဲဒၣ် တၢ်လၢကယၤကီၢ်စဲၣ်န့ၣ် မ့ၢ်တၢ်လီၢ်တတီၤလၢယိၤကိးဝဲဒၣ် เป็นพื้นที่อ่อนไหว มีการต่อต้านอย่างรุนแรง ကယၤကီၢ်စဲၣ်ပူၤန့ၣ် တဲဝဲဒၣ် မ့ၢ်တၢ်လီၢ်တတီၤ လၢထီဒါဝဲဒၣ်ပယီၤသုးသ့ၣ်တဖၣ်န့ၣ် တဲာ်တဲာ်ဖျုးဖျုးလီၤ. လၢာ်ဃုာ်ဒီးပှၤဖိဒံဖိသၣ် ပှၤမုၣ်လံၤမုၣ်ပှၢ် ပှၤကမျၢၢ်သ့ၣ်တဖၣ်န့ၣ် အဃိသတးဒီးန့ၣ် တဲဝဲ ခီဖျိလၢပှၤဖဲန့ၣ်သ့ၣ်တဖၣ်န့ၣ် ထီဒါသကိးပယီၤ လၢတၢ်သူၣ်အ့ၣ်တဲာ်သးအ့ၣ်တဲာ် တၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီန့ၣ် ပယီၤသုးဆှၢဃီၤဝဲဒၣ် အသုးမုၢ်သံၣ်ဘိသ့ၣ်တဖၣ်လၢကယၤကီၢ်စဲၣ်ပူၤ ဆှၢဃီၤဝဲဒၣ် ကျိချံပှၤသၣ်လၢအပတီၢ်ထီသ့ၣ်တဖၣ် ယိၤတဲဝဲဒၣ် อาวุธยุทโธปกรณ์ โดยเฉพาะอาวุธหนักจำนวนมาก เข้ามาปฏิบัติงานในพื้นที่นี้ ပယီၤသုးန့ၣ် ဆှၢဃီၤဝဲဒၣ်ကျိလၢအဆူၣ်ဆူၣ်ကျိၤကျိၤဒိၣ်ဒိၣ်ထီထီသ့ၣ်တဖၣ်န့ၣ် ဆှၢဃီၤဝဲဒၣ်အါအါဂီၢ်ဂီၢ် လၢကယၤကီၢ်စဲၣ်ပူၤန့ၣ်လီၤ. တဲဝဲဒၣ်တၢ်ဒုးကဲထီၣ်တဘျီလၢ်လၢ် လၢကယၤကီၢ်စဲၣ်ပူၤန့ၣ် ခီဖျိလၢပယီၤသုးသ့ၣ်တဖၣ်န့ၣ် သူဝဲဒၣ် တၢ်စုကဝဲၤလၢဒိၣ်ဒိၣ်ထီထီအဃိသတးန့ၣ် တၢ်ဒုးတၢ်ယၤမ့ၢ်ကဲထီၣ်တဘျီလၢ်လၢ်န့ၣ် တၢ်ကစီၣ်တဲဝဲဒၣ်လၢတၢ်ဘၣ်ဒိဘၣ်ထံးန့ၣ် ကဲထီၣ်ဝဲဒၣ်အါစ့ၢ်ကီး လၢခံခီခံကပၤလၢာ် အဘၢၣ်စၢၤလီၤ. အခီပညီပယီၤဒီးဘၣ်ဒိနးနး လၢပှၤလၢအထီဒါအီၤသ့ၣ်တဖၣ်ဒီးဘၣ်ဒိနးနးစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တၢ်ဒုးတၢ်ယၤမ့ၢ်ကဲထီၣ်တဘျီလၢ်လၢ်န့ၣ် တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်ဒိလၢပှၤလၢအစိာ်တၢ်စုကဝဲၤန့ၣ်တကးဒံးဘၣ် ပှၤသဝီဖိအဒၢးအလီၢ် အကျိာ်အသဝီ တၢ်ထူးတၢ်တီၤသ့ၣ်တဖၣ် လၢာ်ဃုာ်ဒီးဆၣ်ဖိကီၢ်ဖိ လၢပှၤသဝီဖိလုၢ်ဝဲဒၣ်သ့ၣ်တဖၣ်န့ၣ် ဘၣ်ဒိဘၣ်ထံးဃုာ်စ့ၢ်ကီးဝဲဒၣ်န့ၣ်လီၤ. ဒ်အပူၤကွံာ်တဲဝဲဒၣ် ဘူးဘူးကီးဖိ ဖဲ 25 သီဂီၤနီၢ်ကုာ် ဖဲအပူၤကွံာ်န့ၣ် ဖဲဝ့ၢ်ဒံမိၢ်စီအပူၤန့ၣ် တၢ်ယၢ်လီၤသး ကဲထီၣ်ဝဲဒၣ်ဒီးပယီၤသုး ယံာ်ဝဲဒၣ်တခီနၣ်ရံၣ်ဃၣ်ဃၣ် ဖဲန့ၣ်န့ၣ် ဘၣ်တၢ်သူဝဲဒၣ်ကျိ လၢယိၤတဲဝဲဒၣ် ปืนพกประจำกาย ကျိလၢတဂၤလၢကစၢ်ကၠီၤ အခီပညီမ့ၢ် M16 ဂၤ AK ယၤ မတၤဒုလဲၣ် သ့ၣ်တဖၣ်န့ၣ် ဝံၤဘျီန့ၣ် ကျိလၢအဃၢသ့ၣ်တဖၣ် ဝံၤဘျီန့ၣ် သူစ့ၢ်ကီးဝဲဒၣ် เครื่องยิงลูกระเบิด ခးလိာ်သးခံခီခံကပၤလၢာ်န့ၣ် တဲဝဲဒၣ်ခံခူၣ်ဘးလီၤမးလီၤ ဖဲ 25 သီ ခီပညီဖဲမဟါဂီၤခီ မုၢ်ဂီၤခီသံၣ်သူန့ၣ် တၢ်ခးလိာ်သးကယံာ်ဝဲဒၣ်တခီနၣ်ရံၣ် တၢ်ကစီၣ်တဲဝဲ တုၤမ့ၢ်လၢကျိဖးဒိၣ်ကျိဖိသ့ၣ်တဖၣ်လီၤကယၤဘျီန့ၣ် ထံၣ်ဘၣ်ဝဲဒၣ်လၢသဝီဖိအဒၢးတဖျၢၣ် ဟးဂူာ်ဟးဂီၤဝဲဒၣ် ဖးအါညါ, ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်ကျိချံပှၤသၣ်သ့ၣ်တဖၣ်န့ၣ် လီၤတဲာ်ဝဲဒၣ်လၢဒၢးတဖျၢၣ်န့ၣ်အပူၤ, ဝံၤဘျီန့ၣ်ဒီး ဖဲတဘူးတယံၤတဘူးဒီးဒၢးတဖျၢၣ်ဘၣ်န့ၣ် ဒိၣ်ခိၣ်သၣ်လီၤတဲာ်ဝဲဒၣ်တဖျၢၣ်စ့ၢ်ကီး တဲဝဲဒၣ် ဂ့ၤကလး လၢဒိၣ်ခိၣ်သၣ်တဖျၢၣ်န့ၣ် တကအုထီၣ်ဘၣ်န့ၣ်လီၤ. အဝဲန့ၣ် DMO PDF အ page ပာ်ဖျါထီၣ်ဝဲဒၣ်န့ၣ်လီၤ. မ့မ့ၢ်လၢတၢ်ဘၣ်ဒိဘၣ်ထံး တၢ်သံတၢ်ပှၢ်လၢခံခီခံကပၤလၢာ်ခီန့ၣ်ဒီး တဘၣ်တၢ်ပာ်ဖျါထီၣ်ဝဲဒၣ်ဒံးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ် နီၢ်ကီၢ်န့ၣ် အိၣ်စ့ၢ်ကီးဒီးတၢ်ဂီၤတၢ်ဖီၣ် မ့ၢ်ဖီၣ်လီၤဒီးမ့ၢ်ဘၣ်ကလိာ်ညါအတၢ်အံၤနီၤ တၢ်ဂီၤအိၣ်ဒီးကျိချံပှၤသၣ်ယါအံၤ ဘၣ်ယိၣ်လၢပှၤတဟ့ၣ်တၢ်ပျဲဘၣ်. အဃိသတးဒီးန့ၣ်ဒီး အဝဲမ့ၢ်ဝဲဒၣ်တၢ်ကစီၣ်လၢ PDF လၢကရံၣ်နံၤတကပၤ အသုဝဲသ့ၣ်တဖၣ်န့ၣ် မၤလိထီၣ်အသး သူဝဲဒၣ် drone ဒ်သိးဒီး ကတြီဆၢက့ၤဝဲဒၣ် ဒုၣ်ဒါပယီၤန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.